တၢ်တဂီၤညါ ကဟ့ၣ်တဲဘၣ်ယမိၢ်မီၢ်တကိးတၢ်တမံၤနီၤ, ဘၣ်ဃးလၢတၢ်စူၤလီၤလံနီၤအံၤနီၤ, တၢ်စူၤလီၤယါအံၤ မ့ၢ်ခူမ့ၢ်ဃံးလဲၤဃုအီၣ်ဃါအီၣ်တဘၣ်ပှ့ၤအီၣ်တၢ်ဘၣ်, အဝဲဒၣ်လၢ မ့ၢ်ဒ့ၣ်ဧါ မ့ၢ်ကွီၢ်ဧါ မ့ၢ်ညၣ်သ့ၣ်ညါဘၣ် အီၣ်ဖျၢၣ်ဖျၢၣ်အံၤနီၤ, ဟ့ၣ်တဲဘၣ်တကိးနီၤ ယလဲၤလ့အီၣ် ဒ့ၣ်မနၤနီၤ ဒ့ၣ်ဒ့ၣ်ဒ့ၣ်, ယိၤကိးလၢအုၣ်အုၣ်န့ၣ်ဒ့ၣ်ဧါ တၢ်မူတကိးနီၤဒီဒူၣ်အံၤ, ဟဲက့ၤလူၤသံလၢာ်လံ, ပှၤကညီကိးဝဲဒ့ၣ်ကးအူဒ့ၣ်ကးအူဒၣ်, မ့ၢ်လၢပယီၤကိးဝဲသ့ၣ်ညါဘၣ် ယိၤကိးဝဲဒၣ်လၢ ဖါဒုလဲၣ်သ့ၣ်ညါဘၣ်န့ၣ် ဖါန့ၣ်ဖါလံ, ပယီၤကိးဝဲဖါန့ၣ်ဖါလံန့ၣ် အဖါတကိးဖါဒုလဲၣ်, မ့မ့ၢ်လၢယိၤန့ၣ်ကိးဝဲအုၣ်န့ၣ် အုၣ်အုၣ်အုၣ်, ဖံးအီၣ်အုၣ်, မ့ၢ်ပှၤကညီန့ၣ် ကိးဝဲဒ့ၣ်ဒ့ၣ်ကးအူဒ့ၣ်ကးအူ, ဒ့ၣ်ကးအူနီၤအံၤနီၤအံၤ, ဒ့ၣ်ဘီတန့ၢ်ဒီး ပဝဲန့ၣ်အဒီဒူၣ်ကလးမးဝံၤ လဲၤလ့အီၣ်ဟဲက့ၤနီၤ, ဂီၤမီၢ်တကိးဟ့ၣ်တဲဘၣ်နီၤ, တၢ်ဘျုးတၢ်ဖှိၣ်ဒ်သိးလၢ ပမ့ၢ်ဃုအီၣ်ဃါအီၣ်တၢ်စူၤလီၤ, မ့ၢ်လဲၤဃုအီၣ်ဃါအီၣ်ယိၤဖိ ဃုအီၣ်ယပျံၤန့ၣ် ကလီၤစှၤကျိၣ်ဖိစ့ဖိဝံၤနီၤ, ဒ့ၣ်မ့ၢ်လီၤဂီၤမီၢ်တကိး ဆၣ်လီၤပာ်ဘဲအီၣ်တသီညါ ဒ့ၣ်မ့ၢ်လီၤလဲၤဃုအီၣ်ဒ့ၣ်ကးအူလီၤ ယါလီၤ မၤမ့ၢ်နၢၤ မၤမ့ၢ်အါ, အအံၤန့ၣ် ပမ့ၢ်ဆါန့ၣ် 1 ကံလိတပီၢ် 50 နီၤအံၤနီၤ, မ့ၢ်န့ၢ် 2 ကံလိန့ၣ် သၢပီၢ်, ဒ့ၣ်ကးအူ ဒ့ၣ်ကးအူနီၤအံၤနီၤ, တ့ၢ်ဘၣ်တဲအါဂီၢ်ကိးနီၤ တၢ်စူၤလီၤလၢအံၤန့ၣ်, ခါအံၤန့ၣ် ယကဒ့အီၣ်အ့ၣ်လီၤ, ယကဒ့အီၣ်အ့ၣ်ခၣ် ယကဒ့အီၣ်အ့ၣ်ခၣ် ယကဒ့အီၣ်အ့ၣ်ခၣ်ဝဲ ယကသၣ်ဃ့အီၣ် ယကသၣ်ဃ့အီၣ်ဝံၤန့ၣ် အဝဲ တဘျီန့ၣ် အဝဲဒၣ် ယကဖီကပီၤနီၤ ဖးဖံးအီၣ်, တဘၣ်တဲဘၣ်စိးယီၣ်, ယန့ၣ်လီၤတၢ်ဘျုးလီၤမူကိး, ကိးlike ကိးshare ကိးติดตามလိာ်သးယ့ၣ်, တဘျုး, สวัสดี ဂီၤလၢဂ့ၤ ဟါလၢဂ့ၤနီၤ.